ကဲ ဖိကၠါမီက့ၤလၢလီၢ်မုာ်လီၤ. တၢ်မုာ်ထီၣ်လၢဘိကၠါမီ အဃိန့ၣ်ဒီး ကကဲစးလၢဝၤတံာ်တာ်ဒ် အဆင်တပြေလၢၤဘၣ် အဃိ ဖဲကျါဘၣ်ဒူၣ်ဘၣ်ဃိဟးတဂၤနီၤ, မ့ၢ်ပျဲနီၢ်ဖိပၢ်ဒ်ကမၤသးအံၤလဲၣ်နီၤ, မ့ၢ်ပျဲဒ်သိးနီၢ်သရၣ်မုၣ်ကဲးဒ်ကမၤအံၤလဲၣ်နီၤ, ပမၤန့ၢ်အခိၣ်တခီမုာ်ရၣ်ဒီး တၢ်ဒူၣ်အလၢအိၣ်ဃီသံယၤလၢ လၢလဲၤဒိၣ်တၢ်နီၤ, မၤယဲမၤန့ၣ် နဟဲက့ၤမ့ၢ်က့ၤတီတခီတဂၤယဲဘူးယၤ, မၤဝဲလဲၣ်ယဲ, ဝဲဂဲၤဆၢထၢၣ်လၢကါဝံၤယၤ, အဃိန့ၣ် သ့ၣ်ဘၣ်ဂၤဝဲဒၣ်ဒ်ဧါ, သ့ၣ်မၤဝဲတၢ်ပာ်ဒ်ဧါ, ဘၣ်ယိၣ်ကလီၤတဲာ်အီၤ တမ့ၢ်ဘၣ်ယိၣ်လီၤဘၣ်, မ့ၢ်လီၤတဲာ်န့ၣ် ပှၤကျးကဟးအံၤလီၤ. အဝဲက့ၤဆၢနာ်က့လၢ basement န့ၣ်တဂၤ, basement နာ်က့ဒီး တ့ဒီးကွီၢ်လီၤဒူၣ်, ဝဲအသးန့ၣ် တ့ဒီးဝဲခါ လၢလၢဂ့ၤမး, လၢလၢဂ့ၤမး, တနၣ်ရံၣ်လၢ 30 40 န့ၣ် ဖျါဝဲလၢ လၢညါယလဲၤမၤလၢယတနၣ်ရံၣ်တပီၢ်ညါလဲၣ်, မ့ၢ်ဧါ, တနၣ်ရံၣ်တပီၢ်တၢ်ခါအံၤလီၤ, တၢ်ခါအံၤ မၤဘူၣ်လံ, တနၣ်ရံၣ်တမၢနၣ်ရံၣ်တမၤဘၣ်, ယမၤလၢကလံၤလီၤဝဲယၤန့ၣ်, ယဲနမၤလၢကလံၤဒ်သိးယၤလီၤမး, တၢ်တချံတအံၤလၢလီၤလီၤန့ၣ်, တံၤဧၢ ဂီၤလၢဂ့ၤလီၤနီၤ, ဂီၤလၢဂ့ၤ ဂီၤလၢဂ့ၤလီၤ, ဂီၤလၢဂ့ၤသုးခိၣ်, က့ၤမုာ်မုာ်လီၤတံၤဧၢ. ဟဲက့ၤမၤၡိနဖိဒိၣ်မုၣ်လၢတဂ့ၤ, ဖိဒိၣ်မုၣ်က့ၤညါနၤလၢတၢ်သးဒီဖျၢၣ်လီၤ, ဖိဒိၣ်မုၣ်ဒုး, အဲၣ်ဘၣ်နၤဂ့ၤကတၢၢ်, တူၢ်လိာ်နၤဂ့ၤကတၢၢ်လီၤ, ဟဲက့ၤမၤတံာ်တာ်ပှၤလၢတဂ့ၤနီၤ, ဟံၣ်ဖိအိၣ်လွံၢ်ဂၤလီၤ, ဖိန့ၣ်, ဝါ အစံးပဲာ်လၢနၤဂ့ၤတံၢ်နီၤ, မၤဝဲတၢ်နၢ်ဟဲန့ၣ် ဘၣ်ယိၣ်တၢ်ဂ့ၤဂ့ၤဆၢထၢၣ်ဒဲန့ၣ်တၢ်န့ၣ်, စံးမၤလၢစံးနီၤန့ၣ်, ပထၢၣ်န့ၢ်ဘၣ်, ပထၢၣ်ဒီးခိၣ်သ့ၣ်ညါက့ၤ, အထၢၣ်လၢဝဲဒၣ်မၤပှၤဒၣ်လၢပှၤအီၣ်ပဲဒိၣ်န့ၣ်ကွၢ်ယၤဒီး ပှၤအီၣ်ပဲဒၣ်ဃုာ်ဝဲဒၣ်နီၤ. မူဒါတခါ ပာ်က့ၤမူမူဒါလီၤ, ဟဲဟံး ဝဲဟံးဝဲ, ဝဲဟံးဝဲ, လၢတၢ်အံၤခါလီၤနၤလီၤလီၤ, မူဝဲဒၣ်ပှၤဒူပှၤဃိန့ၣ်, ဒီးကမၤဒ်ဝဲဘ့ၣ်ယၤလီၤ, စံးဆါဘၣ်မးဒၣ်န့ၣ်, စံးဆါဘၣ်မးဒၣ် ကဲ လၢညါကဲဒ်ပတံၤလၢာ်လံနီၤ, ဟံးဒုးကွၢ်ဒ်ဟံးဒုးကွၢ်ဒီး, ဂီၤလၢဂ့ၤလီၤနီၤ, ပကမၤက့ၤလံ, ဂီၤလၢဂ့ၤလီၤ, ကဲ တံၤက့ၤမုာ်မုာ်နီၤ, တမုၢ်တကိးမုၢ်ဂၢ်ဖါတံၢ်ဧၢ, ယတံၤဒုးက့ၤဒၣ်လံနီၤ, မၤတဘၣ်လၢၤဘၣ်တံၢ်, ဆၢကတီၢ်ဘၣ်ဒီး Just let the wheels go down each step. That's it. လိၣ်ဖျိး အကါဝဲလဲၣ်ဃိလဲၣ်, Thank you. Okay, ပှၤက့ၤဒၣ်ဝဲ, you can go.